ဆၢကတီၢ်န့ၣ်ဒီး သးခုဒီးစံးဘျုးဘၣ်ကစၢ်ယွၤအဘျုးဖးဒိၣ်မး လၢဆိၣ်ဂ့ၤပှၤလၢပတၢ်အိၣ်မူပူၤနီၤ, ဒ်န့ၣ်အသိးဟ့ၣ်စ့ၢ်ကီးပှၤတၢ်ခွဲးတၢ်ယာ်လၢအဂ့ၤ လၢပကဘူၣ်သကိးဘါသကိး ကစၢ်ယွၤလၢဂီၤထၢၣ်သၢအတၢ်ဘူၣ်တၢ်ဘါဒ်အံၤစ့ၢ်ကီးန့ၣ်လီၤ. ဒီးပစံးဘျုးဘၣ်စ့ၢ်ကီးဒ်ပဝဲသရၣ်ဒိၣ် လၢဟ့ၣ်ဝဲဒၣ် ပဝဲသ့ၣ်တဖၣ်တၢ်ခွဲးတၢ်ယာ်လၢပကမၤသကိးဃုာ်တၢ်ဒီးအီၤလၢ ယွၤအတၢ်ဖံးတၢ်မၤပူၤစ့ၢ်ကီးန့ၣ်လီၤ. မုၢ်ဂီၤကတီၢ်နၣ်ရံၣ်အံၤန့ၣ်နီၤ ပကဟ့ၣ်ဂံၢ်ဘါလိာ်သကိးပသးလၢလံာ်စီဆှံဖိတတီၤ ဒ်မ့ၢ်က ပညါသရၣ်မုၣ်ဖးဖျါထီၣ်ဝဲဒၣ်အသိးန့ၣ်လီၤ. ဒီးတၢ်ဂ့ၢ်လၢပကမၤလိသကိးအီၤန့ၣ်နီၤ မ့ၢ်ဝဲဒၣ် ဒ်နဖှံတၢ်အသိးနကကူးဘၣ်က့ၤမ့ၢ်နီၤ, ဒ်နဖှံတၢ်အသိးနကကူးဘၣ်က့ၤနီၤ. ပမ့ၢ်ကွၢ်ဝဲဒၣ်မ့ၢ်နီၤ ပမိၢ်ဒိၣ်ပၢ်ဒိၣ်ခံဂၤလၢအမ့ၢ်ဝဲဒၣ် နီၢ်အံၤအုဒီးစီၤအၤဒၣ်န့ၣ်မ့ၢ်နီၤ, အဝဲသ့ၣ်တဖၣ်န့ၣ် ကစၢ်ယွၤပာ်လီၤလၢ အ့ဒ့ၣ်တၤသးအလီၢ်န့ၣ် အဝဲသ့ၣ်တဖၣ်န့ၣ် တၢ်အိၣ်လၢအိၣ်ပှဲၤဒီးအီၤမ့ၢ်နီၤ. ဘၣ်ဆၣ်သနာ်က့န့ၣ်ဒီး ထဲတမံၤန့ၣ် ကစၢ်ယွၤတြီအဝဲသ့ၣ်တဖၣ်လၢ သုတအီၣ်ဝဲဒၣ် သ့ၣ်သၣ်တဂ့ၤမ့ၢ်နီၤ, သုတအီၣ်ဝဲဒၣ်သ့ၣ်တထူၣ်န့ၣ်အသၣ်တဂ့ၤ. ဘၣ်ဆၣ်သနာ်က့န့ၣ်ဒီး ကစၢ်ယွၤတဲအီၤဒ်န့ၣ်မ့ၢ်နီၤ, သုမ့ၢ်အီၣ်န့ၣ် သုကသံ. ဘၣ်ဆၣ်သနာ်က့န့ၣ်ဒီး ခီဖျိလၢ မုၣ်ကီၤလံၢ်အတၢ်ဟဲလ့ပစီဝဲဒၣ်ပမိၢ်ဒိၣ်ပၢ်ဒိၣ်ခံဂၤအံၤအဃိန့ၣ်ဒီး ပထံၣ်ဘၣ်ဝဲဒၣ်လၢအဝဲသ့ၣ်တဖၣ်န့ၣ် တဒိကနၣ်တၢ်အဃိန့ၣ် အဝဲသ့ၣ်တဖၣ်န့ၣ် အီၣ်ဘၣ်ဝဲဒၣ်သ့ၣ်တထူၣ်အံၤအသၣ်မ့ၢ်နီၤ, ဒီးပထံၣ်ဘၣ်ဝဲဒၣ်လၢ အဝဲသ့ၣ်တဖၣ်န့ၣ် ဒ်အဝဲသ့ၣ်ဖှံဝဲဒၣ်အသိးန့ၣ် ကူးဘၣ်က့ၤဝဲဒၣ်မ့ၢ်နီၤ. အဃိန့ၣ်ဒီးလၢဂီၤဒီးကတၢၢ်နၣ်ရံၣ်န့ၣ် ပကဟ့ၣ်ဂံၢ်ဘါလိာ်သကိးပသးလၢတၢ်ဂ့ၢ်ဖိခံဘီလီၤ. တၢတဘီန့ၣ် မ့ၢ်ဝဲဒၣ် တၢ်ချုးလၢအတဂ့ၤမ့ၢ်နီၤ, တၢ်ချုးလၢအတဂ့ၤ. ပမ့ၢ်ကွၢ်ဝဲဒၣ်လၢမုၢ်မဆါတနံၤညါအံၤန့ၣ် ပကထံၣ်ဘၣ်ဝဲဒၣ်မ့ၢ်နီၤ, ပှၤခရံာ်ဖိသ့ၣ်တဖၣ်န့ၣ် အိၣ်ဝဲဒၣ်အကလုာ်ကလုာ်မ့ၢ်နီၤ, ဒီးတနီၤန့ၣ် ကျဲးစၢးဝဲဒၣ်မ့ၢ်နီၤ, ကျဲးစၢးဖှံဝဲဒၣ်တၢ်ချုးလၢအဂ့ၤ, ဒီးအါတက့ၢ်မ့ၢ်နီၤ, အါတက့ၢ်ပထံၣ်ဘၣ်ဝဲဒၣ်လၢ တၢ်ချုးလၢအဂ့ၤန့ၣ် ပှၤဖှံလီၤအီၤစှၤ, မ့မ့ၢ်တၢ်ချုးလၢအတဂ့ၤသ့ၣ်တဖၣ်န့ၣ် အါတက့ၢ်ပထံၣ်ဘၣ်ဝဲဒၣ်လၢ ဘၣ်တၢ်ဖှံလီၤအီၤန့ၣ် အါဝဲဒၣ်မ့ၢ်နီၤ. အဃိန့ၣ် ပကကွၢ်ဝဲဒၣ်လၢလံာ်စီဆှံပူၤ ပကထံၣ်ဘၣ်ဝဲဒၣ်လၢ စီၤယိၤၡူးဒီးစီၤယၤကိာ်မ့ၢ်နီၤ. ပကထံၣ်ဘၣ်ဝဲဒၣ်လၢစီၤယၤကိာ်န့ၣ် အဝဲသးလီကီဝဲဒၣ် ဖိဝဲၢ်ကိအလီၢ်မ့ၢ်နီၤ. ခီဖျိလၢအဝဲသးလီကီဝဲဒၣ်ဖိဝဲၢ်ကိအလီၢ်အဃိန့ၣ် အဝဲ လဲၤလီအီၣ်ဘၣ်တၢ် လဲၤလီအီၣ်ဘၣ်ဝဲဒၣ်အပၢ်မ့ၢ်နီၤ. ဒီးဖဲန့ၣ်န့ၣ် ပသ့ၣ်ညါဘၣ်လၢ အဝဲၢ်စီၤယိၤၡူးန့ၣ် သ့ၣ်ညါဝဲတဘျီဃီန့ၣ် အသးဒိၣ်ထီၣ်, ဒီးဖဲန့ၣ်န့ၣ် စီၤယၤကိာ်န့ၣ် အဝဲကဘၣ်ဃ့ၢ်ဟးထီၣ်ဝဲဒၣ်လၢဟံၣ်, ဒီးဖဲန့ၣ်န့ၣ် စီၤယၤကိာ်န့ၣ် အဝဲလဲၤဃ့ၢ်ဝဲဒၣ်လၢအဖါတံၢ်စီၤလၤဘၣ်အဟံၣ်, ဒီးဖဲန့ၣ်အဝဲထံၣ်ဘၣ်ဝဲဒၣ်ဖါတံၢ်အဖိမုၣ်လၢအမ့ၢ်ဝဲဒၣ် နီၢ်ရၤဃ့လးမ့ၢ်နီၤ. ဖဲန့ၣ် အဲၣ်ဘၣ်ဝဲမ့ၢ်နီၤ, သးလီကီဝဲဒၣ်မ့ၢ်နီၤ, အဲၣ်ဘၣ်ဝဲဒၣ်ဒီးသးလီကီဘၣ်ဝဲဒၣ်အဖါတံၢ်အဖိမုၣ်မ့ၢ်နီၤ, လၢအမ့ၢ်ဝဲဒၣ် အဝဲတခွါမုၣ်မ့ၢ်နီၤ. ဒီးပမ့ၢ်ဘၣ်တဲလၢအဖုၣ်န့ၣ် ဆၢကတီၢ်ဘၣ်ဘီဒ်န့ၣ် အဖါတံၢ်န့ၣ် တဟ့ၣ်အီၤလၢအဖိမုၣ်ဘၣ်မ့ၢ်နီၤ, မ့ၢ်တခီန့ၣ် အဖါတံၢ်န့ၣ်လီအီၣ်အီၤမ့ၢ်နီၤ. ဒီးပမ့ၢ်ဘၣ်ကွၢ်က့ၤစီၤယၤကိာ်န့ၣ် လၢတဘျီအခါန့ၣ် အဝဲလီအီၣ်ဘၣ်ဝဲဒၣ်အပၢ်အသိးန့ၣ် အဝဲဒိးန့ၢ်ဘၣ်က့ၤဝဲဒၣ် တၢ်ဟ့ၣ်ကၣ်ကဒါက့ၤမ့ၢ်နီၤ, အဝဲန့ၣ်ပကထံၣ်ဘၣ်စ့ၢ်ကီးဝဲဒၣ်. ဒီးဒ်န့ၣ်အသိး ပမ့ၢ်ကွၢ်ကဒီးလၢ အ့စတၢ်အဆၢဖးဒိၣ် 3 ဒီးအဆၢဖးဒိၣ် 4 ဆၢဖးဒိၣ် 5 ဃု 7 ဖဲန့ၣ် ပမ့ၢ်ဖးန့ၣ် ပကထံၣ်ဘၣ်ဝဲဒၣ်လၢ န့ၣ်စီၤဟၤမၣ်မ့ၢ်နီၤ, စီၤဟၤမၣ်အဝဲ ကူးဝဲဒၣ်တၢ်အၢလၢ စီၤမၤတကဲအဖီခိၣ်အဂ့ၢ်မ့ၢ်နီၤ. ပထံၣ်ဘၣ်ဝဲဒၣ်လၢ စီၤဟၤမၣ်န့ၣ် အဝဲကူးထီၣ်ဝဲဒၣ်တၢ်အၢလၢ စီၤမၤတကဲအဖီခိၣ်န့ၣ် အဝဲကတီၤဃာ်ဝဲဒၣ်သ့ၣ်တကျိၤမ့ၢ်နီၤ, ကတီၤဃာ်ဝဲဒၣ်သ့ၣ်တကျိၤလၢ အထီဝဲဒၣ်အပျၢ်ယံၤဆံလၢစီၤမၤတကဲအဂီၢ်န့ၣ် ပထံၣ်ဘၣ်ဝဲလၢသ့ၣ်တကျိၤလၢ စီၤဟၤမၣ်ကတီၤဃာ်ဝဲဒၣ်လၢစီၤမၤတကဲအဂီၢ်န့ၣ် ကဲထီၣ်က့ၤဝဲဒၣ်လၢစီၤဟၤမၣ်အဂီၢ်မ့ၢ်နီၤ. ပမ့ၢ်ကွၢ်လၢ လံာ်အ့စတၢ်အဆၢဖးဒိၣ် 7 အဆၢဖိ 10 ဖဲန့ၣ်တဲဘၣ်ပှၤလၢ ဒီးပှၤဘျးထီၣ်စီၤဟၤမၣ်လၢသ့ၣ်တကျိၤအလိၤ လၢအကတဲာ်ကတီၤပာ်ဝဲလၢစီၤမၤတကဲအဂီၢ်လီၤ. ဒီးစီၤပၤအသးဒိၣ်ထီၣ်စှၤလီၤဝဲလီၤ. အဝဲန့ၣ်ပကထံၣ်ဘၣ်စ့ၢ်ကီးဝဲဒၣ်နီၤ. ယအဲၣ်ဒိးတဲဝဲဒၣ်တၢ်ဒူဖိတခါနီၤ, တဘျီန့ၣ်ဒီး မုၢ်ဂၤအိၣ်ဝဲဒၣ်တဂၤမ့ၢ်နီၤ, မုၢ်ဂၤတဂၤန့ၣ်မ့ၢ်နီၤ, အဝဲအတၢ်အိၣ်မူပူၤန့ၣ် အိၣ်မူစၢၤအဖိလၢ ဟးလီအီၣ်ဝဲဒၣ်ပှၤဂၤမ့ၢ်နီၤ, မ့ၢ်ထံၣ်ပှၤဂၤန့ၣ် ဟးလီအီၣ်ဝဲ ဟးဃ့ဝဲဒၣ်အတူၢ် ဒ်န့ၣ်စ့ၢ်မ့ၢ်နီၤ, ဒီးဒ်န့ၣ်အသိးန့ၣ် အဝဲအိၣ်မူစၢၤအဖိန့ၣ် အိၣ်မူစၢၤဝဲဒၣ်လၢတၢ်တတီတလိၤ လၢတၢ်တစီတဆှံအပူၤမ့ၢ်နီၤ, ဒ်တကးဒံးဘၣ်န့ၣ် အိၣ်မူစၢၤဝဲဒၣ်အဖိလၢတၢ်စိၢ်တၢ်ထုသ့ၣ်တဖၣ်မ့ၢ်နီၤ. အဃိသတးန့ၣ်ဒီး ပထံၣ်ဘၣ်လၢဖိသ့ၣ်တဖၣ်စ့ၢ်ကီးန့ၣ် ခီဖျိလၢမိၢ်တဂၤအံၤအတၢ်အိၣ်မူစၢၤအီၤဒ်န့ၣ်အဃိန့ၣ် ဖိသ့ၣ်တဖၣ်စ့ၢ်ကီးန့ၣ် ပှၤလိဝဲဒၣ်အမိၢ်မ့ၢ်နီၤ, ဒီးအဝဲသ့ၣ်တဖၣ်စ့ၢ်ကီးအိၣ်မူဝဲဒၣ်ဒ်သိးအမိၢ်အိၣ်မူဝဲဒၣ်ဒ်န့ၣ်အသိးမ့ၢ်နီၤ. အဃိသတးန့ၣ် ပသ့ၣ်ညါဘၣ်ဝဲဒၣ်လၢ မိၢ်တဂၤအံၤန့ၣ် အတၢ်ဖှံလီၤဝဲဒၣ်တၢ်ချံဝဲအံၤန့ၣ် ပမ့ၢ်တဲန့ၣ်တမ့ၢ် တၢ်ချံလၢအဂ့ၤဘၣ်မ့ၢ်နီၤ, မ့ၢ်ဝဲဒၣ်တၢ်ချံလၢအတဂ့ၤစ့ၢ်ကီးန့ၣ်လီၤ. အဃိသတးန့ၣ်ဒီး ပဝဲသ့ၣ်တဖၣ်စ့ၢ်ကီးလၢမုၢ်မဆါတနံၤအံၤန့ၣ် ပကဘၣ်ပာ်သူၣ်ပာ်သးဝဲဒၣ်မ့ၢ်နီၤ, ပကဘၣ်ဂုာ်ကျဲးစၢးမၤဝဲဒၣ်ဒ်တၢ်ဘၣ်ကစၢ်ယွၤအသး, ဒီးပကဘၣ်အိၣ်မူဝဲဒၣ်ဒ်ကစၢ်ယွၤအတၢ်ဘၣ်သး ဒ်သိးလၢ ပကဒိးန့ၢ်ဘၣ်ဝဲဒၣ် တၢ်သူၣ်ခုသးခု တၢ်သူၣ်မံသးမုာ် ဒီးကကဲဘျုးကဲဖှိၣ်စ့ၢ်ကီးဝဲဒၣ်လၢပှၤဂၤအဂီၢ်စ့ၢ်ကီးန့ၣ်လီၤ. မ့ၢ်ကလၢလံာ်ရိၣ်ဘးတယၤ အဆၢဖးဒိၣ် 1 အဆၢဖိ 15 ဖဲန့ၣ်တဲဘၣ်ပှၤလၢ အဂ့ၢ်ဒ်အံၤ, ယွၤအမုၢ်တနံၤအိၣ်ဘူးဒီးပှၤကလုာ်ခဲလၢာ်လီၤ. ဒ်နမၤတၢ်အသိးန့ၣ် တၢ်ကမၤနၤလီၤ. နမၤတၢ်န့ၣ်ကဘၣ်ကဒါက့ၤနခိၣ်ဒၣ်နဲလီၤ. အဃိန့ၣ်ဒီး ပမ့ၢ်ဖှံတၢ်ချံလၢအတဂ့ၤန့ၣ် ပကကူးဘၣ်က့ၤဒၣ်တၢ်ချံလၢအတဂ့ၤသ့ၣ်တဖၣ်စ့ၢ်ကီးန့ၣ်လီၤ. ပမ့ၢ်ဖှံတၢ်ချံလၢအဂ့ၤန့ၣ် ပကကူးဘၣ်က့ၤဝဲဒၣ်တၢ်ချံလၢအဂ့ၤသပှၢ်ကတၢၢ်စ့ၢ်ကီးန့ၣ်လီၤ. ဒီးခံဘီတဘီန့ၣ် မ့ၢ်ဝဲဒၣ်တၢ်ချံလၢအဂ့ၤမ့ၢ်နီၤ, တၢ်ချံလၢအဂ့ၤ ပမ့ၢ်ကွၢ်ဝဲဒၣ်လၢမုၢ်မဆါတနံၤညါအံၤန့ၣ် တၢ်ချံ ပကထံၣ်ဘၣ်ဝဲဒၣ်တၢ်ချံလၢ ဘၣ်တၢ်ဖှံလီၤလၢအဂ့ၤန့ၣ်စှၤဝဲဒၣ်မ့ၢ်နီၤ. ပမ့ၢ်ကွၢ်ဝဲဒၣ် ပဝဲပှၤကညီသ့ၣ်တဖၣ်န့ၣ် ပအိၣ်မူန့ၣ် ပအိၣ်မူဒၣ်ဖဲတၢ်ဘၣ်ပသးလီၤ. ပလဲၤဖဲဒၣ်တၢ်ဘၣ်ပသးလီၤ. ဘၣ်ဆၣ်သနာ်က့န့ၣ် ပမ့ၢ်ကွၢ်လၢ လံာ်စီဆှံအပူၤမ့ၢ်နီၤ, တၢ်ချံလၢအဂ့ၤ ပှၤလၢအဖှံလီၤဝဲဒၣ်တၢ်ချံလၢအဂ့ၤလၢအမ့ၢ်ဝဲဒၣ် ပိာ်မုၣ်လၢအမ့ၢ်ဝဲဒၣ်နီၢ်တဘံၣ်သါ နီၢ်ဒိးကါသ့ၣ်တဖၣ်မ့ၢ်နီၤ, အဝဲသ့ၣ်တဖၣ်န့ၣ် အိၣ်မူဝဲဒၣ်ဆၢကတီၢ်ခါန့ၣ် အဝဲသ့ၣ်တဖၣ်န့ၣ် မၤဂ့ၤမၤစၢၤဘၣ်တၢ်မ့ၢ်နီၤ, မၤဝဲဒၣ်အဂ့ၤကတၢၢ်, ဖဲတၢ်သ့လၢအိၣ်ဒီးအီၤန့ၣ် အဝဲသ့ၣ်တဖၣ်န့ၣ် မၤဝဲဒၣ်အဂ့ၤကတၢၢ်မ့ၢ်နီၤ. အဝဲဆါန့ၢ်ဝဲဒၣ် ပှၤဖှီၣ်ဖိယာ်ဖိသ့ၣ်တဖၣ်အကူအသိး ဒ်န့ၣ်အသိး အဝဲမၤဘျုးမၤဖှိၣ်ဝဲဒၣ်ပှၤအါမးမ့ၢ်နီၤ. ပမ့ၢ်ကွၢ်ဝဲဒၣ်ဖဲလၢအဝဲသ့ၣ်တဖၣ်သံဝဲဒၣ်ဆၢကတီၢ်ခါန့ၣ် ပှၤသးလီဘၣ်က့ၤအီၤမ့ၢ်နီၤ, ပှၤဟီၣ်ဝဲဒၣ်အါမး. ဘၣ်ဆၣ်သနာ်က့န့ၣ် လၢခံန့ၣ် ပထံၣ်ဘၣ်ဝဲဒၣ်လၢ စီၤပ့းတရူးန့ၣ် မၤမူထီၣ်က့ၤအီၤမ့ၢ်နီၤ. အဃိန့ၣ် ပသ့ၣ်ညါဘၣ်ဝဲလၢပိာ်မုၣ်တဂၤအံၤန့ၣ် အဝဲဖဲလၢအအိၣ်မူအဆၢကတီၢ်ခါန့ၣ် အဝဲမၤဂ့ၤမၤဘျုးဝဲဒၣ်တၢ်အဃိန့ၣ် ပှၤသးလီအီၤမ့ၢ်နီၤ. အဃိန့ၣ်ဒီးပထံၣ်ဘၣ်ဝဲဒၣ်လၢအဝဲအိၣ်မူဆၢကတီၢ်ခါန့ၣ် အဝဲဂုာ်ကျဲးစၢးဒီးဖှံဝဲဒၣ်တၢ်ချံလၢအဂ့ၤန့ၣ် ပထံၣ်ဘၣ်စ့ၢ်ကီးဝဲဒၣ်. ဒ်န့ၣ်အသိး ပအိၣ်စ့ၢ်ကီးဒီးပဖုသၣ်ဖၠူၣ်မ့ၢ်နီၤ, ပဖုသၣ်ဖၠူၣ်စ့ၢ်ကီးန့ၣ် တဘျီခါန့ၣ် အဝဲမ့ၢ်ပှၤတဂၤလၢ အၢသီမ့ၢ်နီၤ, တုၤဒၣ်လဲာ်လၢအဝဲ မၤသံဘၣ်ပှၤဂၤတစှၤန့ၣ်ဘၣ်အဂၤ 30 မ့ၢ်နီၤ. ဘၣ်ဆၣ်သနာ်က့န့ၣ်ဒီး ခီဖျိလၢကစၢ်ယွၤအဘျုးအဖှိၣ်အဃိန့ၣ် အဝဲထံၣ်လီၤဘၣ်က့ၤအသးဒီးသရၣ်ယူဒၤသၣ်ဒီး အဝဲနၢ်ဟူဘၣ်ဝဲဒၣ် ကစၢ်ယွၤအကလုၢ်ကထါဒီးဖဲန့ၣ်န့ၣ် အဝဲန့ၣ် အသးဆီတလဲကွံာ်က့ၤဝဲဒၣ်, ဒီးလၢခံန့ၣ် အဝဲဟ့ၣ်လီၤက့ၤအသး, ဒီးအဝဲမူက့ၤဝဲဒၣ်လၢတၢ်သးခုကစီၣ်အတၢ်ဖံးတၢ်မၤပူၤတုၤအပျဲၢ် 10 မ့ၢ်နီၤ. အဃိန့ၣ်ပထံၣ်ဘၣ်ဝဲဒၣ်လၢ အဝဲအတၢ်ဟံးဃာ်ဂၢၢ်ကျၢၤဝဲဒၣ် တၢ်စူၢ်တၢ်နာ်လၢကစၢ်ယွၤအပူၤ ဒီးအဝဲမူဝဲဒၣ်လၢ အဝဲအတၢ်စူၢ်တၢ်နာ်အပူၤအသိးန့ၣ်လီၤ. အဃိန့ၣ်ဒီးပသ့ၣ်ညါဘၣ်လၢ အဝဲအတၢ်ဒိးန့ၢ်ဝဲဒၣ် ယွၤအတၢ်ဆီတလဲ ဒီးအဝဲမူက့ၤဝဲဒၣ်လၢတၢ်သးခုကစီၣ်အတၢ်ဖံးတၢ်မၤအပူၤန့ၣ် မ့ၢ်တၢ်လၢပကြၢးကွၢ်လိစ့ၢ်ကီးမ့ၢ်နီၤ, မ့ၢ်စ့ၢ်ကီးတၢ်လၢ ပကဘၣ်လူၤပိာ်ထွဲစ့ၢ်ကီးလၢ ပတၢ်အိၣ်မူအပူၤစ့ၢ်ကီးန့ၣ်လီၤ. ပမ့ၢ်ကွၢ်ဝဲခီဖျိလၢပဖုကိၣ်သၣ်ဖၠူၣ်အဃိသတးန့ၣ် မုၢ်မဆါတနံၤညါအံၤန့ၣ် ပဝဲနၤယၤပှၤခရံာ်ဖိသ့ၣ်တဖၣ်န့ၣ် ပကဲ ပဝဲသ့ၣ်တဖၣ်မ့ၢ်နီၤ, ပဝဲနၤယၤသ့ၣ်တဖၣ်န့ၣ် ပကဲထီၣ်ဘၣ်က့ၤဝဲဒၣ်ပှၤခရံာ်ဖိန့ၣ် ပစံးဝဲဒၣ်သ့မ့ၢ်နီၤ. အဃိန့ၣ် ဒ်သိးပဝဲဒၣ်ပှၤကညီကလုာ်အံၤန့ၣ် ကကဲထီၣ်ဘၣ်ဝဲဒၣ်ပှၤစူၢ်က့ၤနာ်က့ၤတၢ်အဂီၢ်န့ၣ် ပသ့ၣ်ညါဘၣ်လၢပဖုကိၣ်သၣ်ဖၠူၣ်န့ၣ် အဝဲဟ့ၣ်လီၤသး, အဝဲကဘၣ်ထီၣ်ဝဲဒၣ်ကစၢၢ်, ဒ်န့ၣ်အသိးအဝဲကဘၣ်စံၣ်တဲၤတဲလီၤတၢ်မ့ၢ်နီၤ. အဃိန့ၣ် ပသ့ၣ်ညါဘၣ်လၢ ဖုတဂၤအံၤန့ၣ် အဝဲဖှံဝဲဒၣ်တၢ်ချံဝဲအံၤန့ၣ် ခီဖျိလၢအဝဲဖှံလီၤဝဲဒၣ်တၢ်ချံလၢအဂ့ၤအဃိသတးန့ၣ်ဒီး ပထံၣ်ဘၣ်လၢအဝဲကူးဘၣ်က့ၤဝဲဒၣ်တၢ်ချံသ့ၣ်တဖၣ်လၢအဂ့ၤန့ၣ်လီၤ. အဃိသတးန့ၣ်ဒီးပဝဲသ့ၣ်တဖၣ်စ့ၢ်ကီးမ့ၢ်နီၤ, တၢ်ချံလၢပကဖှံလီၤအီၤအံၤန့ၣ် ကဘၣ်မ့ၢ်ဝဲဒၣ်တၢ်ချံလၢအဂ့ၤဝဲဒၣ်, ဒီးကဘၣ်မ့ၢ်ဝဲဒၣ်တၢ်ချံလၢအလီၤတ့ၢ်ဝဲဒၣ်လၢဟီၣ်ခိၣ်ညၣ်ထံးအလိၤ, ဒီးကဘၣ်မဲထီၣ် ကဘၣ်ဖျိထီၣ်သးထီၣ်, ဒီးကဘၣ်ကဲဘျုးကဲဖှိၣ်စ့ၢ်ကီးဝဲဒၣ်သပှၢ်ကတၢၢ်စ့ၢ်ကီးန့ၣ်လီၤ. ပဝဲသ့ၣ်တဖၣ် ပဟဲအိၣ်မူလၢဟီၣ်ခိၣ်န့ၣ် မ့ၢ်ဒၣ်တၢ်တစိၤတလီၢ်မ့ၢ်နီၤ, မ့ၢ်ဒၣ်တၢ်တစိၤတလီၢ်လီၤ. အဃိသတးန့ၣ်ဒီး ပကဘၣ်သ့မ့ၢ်ပှၤသ့ၣ်တဖၣ်လၢ ဖှံလီၤတၢ်ချံလၢအဂ့ၤကတၢၢ်မ့ၢ်နီၤ, ပသုတမ့ၢ်ပှၤသ့ၣ်တဖၣ်လၢ ဖှံလီၤတၢ်ချံလၢအတဂ့ၤတဂ့ၤမ့ၢ်နီၤ. ဘၣ်မနုၤအဃိသတးလဲၣ်န့ၣ် ခီဖျိလၢပဟဲအိၣ်မူလၢဟီၣ်ခိၣ်န့ၣ် မ့ၢ်တၢ်တစိၤတလီၢ်အဃိန့ၣ်ဒီး ဖဲတၢ်လၢ တၢ်သ့အိၣ်ဒီးပှၤဒီးဖဲပစုတြ့အလီၢ်န့ၣ် ပကမၤအီၤအဂ့ၤကတၢၢ်မ့ၢ်နီၤ, ဒ်သိးလၢပကဒိးန့ၢ်ဘၣ်က့ၤဝဲဒၣ် တၢ်သူၣ်ခုသးခု တၢ်သူၣ်မံသးမုာ်လၢပတၢ်အိၣ်မူအဂီၢ်စ့ၢ်ကီးန့ၣ်လီၤ. မုၢ်နံၤခံကတၢၢ်န့ၣ် ပကဒိးန့ၢ်ဘၣ်က့ၤဝဲဒၣ် တၢ်သူၣ်ခုသးခု တၢ်သူၣ်မံသးမုာ်အဂီၢ်န့ၣ် ပကဘၣ်ကျဲးစၢးဒီးဖှံလီၤသကိးတၢ်ချံလၢအဂ့ၤ, ဒီးပမ့ၢ်ဖှံလီၤတၢ်ချံလၢအဂ့ၤန့ၣ် ပကကူးဘၣ်က့ၤတၢ်ချံလၢအဂ့ၤသပှၢ်ကတၢၢ်စ့ၢ်ကီးန့ၣ်လီၤ. မ်ယွၤဆိၣ်ဂ့ၤက့ၤအကလုၢ်ကထါတဆံးတက့ၢ်ဖိအံၤ, ဒီးဆိၣ်ဂ့ၤက့ၤယွၤပှၤဂီၢ်မုၢ်လၢ ဒိကနၣ်တၢ်ကိးဒံနီၢ်ဂၤဒဲးန့ၣ်တက့ၢ်. တၢ်ဘျုး တၢ်ဘျုးဒိၣ်နီၢ်မးန့ၣ်လီၤ. ခဲအံၤန့ၣ် ပကနၢ်ဟူဘၣ်တၢ်သးဝံၣ်စံးထီၣ်ပတြၢၤ မၤလၤကပီၤကစၢ်သးဘိယွၤလၢဖိမုၣ်ဖိခွါသ့ၣ်တဖၣ်အအိၣ်န့ၣ်လီၤ.